တဟါဒုး ဖုမံၤလၤကဟဲတဲလီၤဒီးတၢ်လၢဖျၢၣ်ပျၢၤဖိတယုၢ်လီၤ, ဖိသ့ၣ်လံၤသ့ၣ်, အိၣ်လၢကီၢ်ပူၤ အိၣ်လၢကီၢ်ချၢဒိကနၣ်ကိးဂၤဒဲး, ဖုမံၤလၤကဟဲတဲလီၤနီၢ်ဖီက့န့ၣ် အိၣ်ဒီးအဒ့ခွါကၠီရဲၣ်တဂၤ, မ့ၢ်တဲဒီးလၢအဝဲဒၣ်နီၢ်ထံမူဝါန့ၣ် အိၣ်လၢပှၢ်မုၢ်ပူၤသီထိပူၤ အဝဲန့ၣ်မ့ၢ်လၢပှၤယွဲၢ်တကီၢ်တပၤဟီ နီၢ်ထံမူဝါန့ၣ်, ဖုမံၤလၤကဟဲတဲလီၤလီၤ, အိၣ်ခိးကနၣ်ဝဲ ဖိသ့ၣ်ဒဲးလၢပျၢၤတဘျီနၤ, တၢ်လၢပျၢၤအခိၣ်တီန့ၣ် အဝဲဒၣ်နီၢ်ထံမူဝါ အိၣ်လၢတပှၢ်ပူၤ, နီၢ်ဖီက့ဒီးကၠီရဲၣ်န့ၣ် အိၣ်လၢခိလီၤဒ်န့ၣ်, ဘၣ်မနုၤလဲၣ် ထံၣ်န့ၣ်ဒုးလၢပျၢၤတဘျီ နီၢ်ဖီက့ဒီးကၠီရဲၣ်န့ၣ်ဒုး ဖဲအမိၢ်အိၣ်ပူၤလၢပှၢ်မုၢ်သီထိပူၤအဆၢကတီၢ်န့ၣ်ဒုး အဝဲနီၢ်ဆံးကိးလၢနၤ ထံၣ်န့ၣ်ဒုး နီၢ်ဆံးကိးဟး အိၣ်ဝဲဒၣ်ဒီးအမိၢ်ဒီးအပၢ်လၢပှၢ်မုၢ်ပူၤသီလၢဒူပူၤသဝီပူၤ ဘျီဒုး လၢဒူပူၤသဝီပူၤန့ၣ် ပှၤတၢ်အိၣ်တၢ်ယၢၤအိၣ် ပှၤအိၣ်ဒီးကသ့ၣ် အိၣ်ဒီးကဆီ အိၣ်ဒီးကစီၤလိၣ် အိၣ်ဒီးကစီၤပၤ, အဝဲန့ၣ်ဒုး အမိၢ်ပၢ်ဒုးဟးအိၣ်ဂီၤလၢ အဝဲဒၣ်ပှၢ်မုၢ်သီထိပူၤလီၤ. နီၢ်ဖီက့န့ၣ် ဒီးကၠီရဲၣ်န့ၣ်ဒုး တထံၣ်န့ၣ်ဒုး အမိၢ်ဟးအိၣ်ဂီၤလၢ ပှၢ်ပူၤအကူအသိး ဟးဖဲးအီၣ်သံၣ်ဖဲးအီၣ်ဃုာ်လီၤ. အမိၢ်ဒီးအပၢ်န့ၣ် မၤလဲၤအီၣ်ဒူပှၢ်သ့ၣ်ကၠီ လဲၤဝဲပှၤဝဲပှၤအိၣ်ဂၢၢ်အိၣ်ခၢၣ် အဖိမုၣ်ဒီးအဖိခွါကၠီရဲၣ်ဒီးအနီၢ်န့ၣ် နီၢ်ဖီက့န့ၣ် တဲဝဲဒၣ် အိၣ်ဝဲလၢအပှၢ်ပူၤန့ၣ်ဒုး အမိၢ်မၤအီၣ်ဝဲသံၣ်ဃုာ်သ့ၣ်မတၤဒုး ဝဲမၤလိဝဲသံၣ်ဃုာ်မၤလိဃုာ်န့ၣ် ထံၣ်န့ၣ်ဒုး တနံၤတခီန့ၣ်ဒုး ဒ်သိးလၢနီၢ်ဖီက့ဒီးကၠီရဲၣ်အနီၢ်ဆံးကိးလီၤ အမိၢ်ဖဲးအီၣ်လၢလ့ဖးဒိၣ်တဖျၢၣ်န့ၣ် အခီၣ်ထံးန့ၣ် လၢပှၤယွဲၢ်တကီၢ်အလ့န့ၣ် ထံၣ်န့ၣ်ဒုး ပှၢ်ဖဲးအီၣ်ဝဲသံၣ်ဖဲးအီၣ်ဃုာ်သူဝဲအိၣ် အိၣ်ဝဲဖဲန့ၣ် အိၣ်ဝဲဝံၤဘျီဒုး အမိၢ်ဝဲဒီပုၢ်ဝဲၢ်ခံဂၤကၠီရဲၣ်ဒီးနီၢ်ဖီက့န့ၣ် လဲၤလိာ်ကွဲဝဲန့ၣ် နထံၣ်န့ၣ်ဒုး အဝဲလဲၤလိာ်ကွဲဝဲလၢအလ့တဖျၢၣ်အပူၤန့ၣ် ဃီဘျီဒုး ဒီပုၢ်ဝဲၢ်ခံဂၤန့ၣ် ကၠီရဲၣ်ဒီးနီၢ်ဖီက့န့ၣ် လဲၤလိာ်ကွဲဒၣ်နီၢ်ဒိၣ် ပှၢ်တထံၣ်န့ၣ် ဒ်သိးလၢအဝဲဒၣ်ပှၤမံၤလၤမုၣ်န့ၣ် ပှၤမံၤလၤမုၣ်ဟဲထံၣ်အနီၢ်ထံမူဝါန့ၣ် ဟဲလိာ်ကွဲဃုာ်ဒီးမးမး ကိးမုၢ်နံၤ ကိးမုၢ်နံၤလီၤဒ်န့ၣ် အဝဲထံၣ်လိာ်သးဒီးနီၢ်ထံမူဝါလၢအနီၢ်ဆံးက့ၤ နီၢ်ထံမူဝါန့ၣ် ဟဲလိာ်ကွဲဒီးတမူဒီးတကိး ကးဝဲဒၣ်ခွါမုၣ်ဧၢ, မ့ၢ်နအိၣ်ဒူၣ်အိၣ်တဝီလဲၣ်, တၢ်ဝဲဒၣ်အိၣ်တဝီဖဲအံၤလီၤ, တဲဝဲဒၣ်အံၤ ကွၢ်ဝဲသုဒီပုၢ်ဝဲၢ်ခံဂၤအံၤ တဲဝဲဒၣ်ခွါမုၣ်ဧၢ မ့ၢ်နသုဆ့တအိၣ်သုကၠီဧါ, တဲဝဲဒၣ်လၢဒူပူၤတဝီဒုး ဆ့အိၣ်ကၠီဒဲး ပမိၢ်ဟးအိၣ်ဂ့ၤပှၤလၢ အဝဲဒၣ်ပှၢ်မုၢ်ပူၤသီထိပူၤအံၤဒုး ပဟးအိၣ်ယၤဆ့ဘုၣ်တဆ့အမိၢ်လ့ၤန့ၢ်ဝဲပှၤဒီးဘဲဒီးမၤဝဲကကန့ၣ်နၤ တထံၣ်ဒုးပှၤ ဒ်သိးလၢ နီၢ်ထံမူဝါန့ၣ် နဲသိးသးဒီးနီၢ်ဖီက့နီၤ ပှၤတဲဝဲဒၣ်ခွါမုၣ်သးကဟ့ၣ်ဒုးသိး နၤဆ့ကၤတဘ့ၣ်အံၤ တဲနၤ ပှၤဟ့ၣ်ဒုးသိးဝဲဆ့ကၤတဘ့ၣ်န့ၣ်ဒုး ဂ့ၤဂ့ၤဝါဝါနၤဒီးဒ့ခွါက့ပှၤ သုဝဲခံဂၤန့ၣ်ဒုး လဲၤလိာ်ကွဲဝဲလၢပှၤမံၤလၤကျါန့ၣ်ဘျီဒုး ပှၤဟးက့ၤသိးဒီးဆ့ကၤဂၤဘ့ၣ် ဂၤဘ့ၣ်နၤဒ်န့ၣ် ပှၤတဲဝဲဒၣ်ဒီးဖိမုၣ်ဖိခွါဧၢဒီး သုလဲၤန့ၢ်ဆ့ဘုၣ် သုလဲၤန့ၢ်ဆ့ကၤဆူလဲၣ် လၢပှၤမံၤလၤပှၤကွၢ်ကျါအိၣ်ဒုး တဲဝဲဒၣ်န့ၢ်ဝဲလၢန့ၣ်လီၤ. အ့ တဲဝဲဒၣ်လဲၤဘၣ်ဒါဘၣ်ဒါ ယံာ်ဘျီဒ်သိးလၢဖီက့ဒီး ကၠီရဲၣ်န့ၣ်ဒုး အမိၢ်ဒုးတအိၣ်လၢၤဘၣ်, ဒ်န့ၣ်ဒုး အမိၢ်ဒုး ကိးက့ၤကိးက့ၤတၢ်အံၤ အမိၢ်န့ၣ်သံအိၣ်ဖှိၣ်ဃဲကဒါ အပၢ်လီၤ. တထံၣ်န့ၣ်ဒုး ဝဲဒိၣ်ထီၣ်ဒီးတစဲးနၤ အိၣ်ကဒါပၢ်ဘျီဒုး ပၢ်မၤယါန့ၣ် အဝဲလဲၤဖဲးဃုာ်ဒုး တဖဲးဝဲလၢအယံၤ တဖဲးဝဲလၢအယိာ်ဘၣ်, တထံၣ်န့ၣ်ဒုး ဖဲးတရံးဝဲဒီး လ့တဖျၢၣ်န့ၣ် တိလိာ်ဝဲသးဒီးအဝဲဒၣ် နီၢ်ထံမူဝါန့ၣ် မးမးလီၤထံအိၣ်လၢပှၢ်ပူၤနၤ တထံၣ်န့ၣ်ဒုး ပှၢ်အိၣ်ဒၣ်န့ၣ် ယံာ်ထီၣ်ထီထီၣ်က့ၤ နီၢ်ထံမူဝါနာ်က့ လိၣ်ဘိထီၣ်လံယဲနၤ, အဝဲဖီက့လိၣ်ဘိဖီဒီး အဝဲလိၣ်ဘိဖိထီၣ်ယဲ, တထံၣ်န့ၣ်ဒုး မုာ်လီၤအဲၣ်လီၤကွံလိာ်သးကမး, လဲၤလိာ်ကွဲန့ၣ် လဲၤဖဲးသံၣ်ဖဲးဃုာ်ဖဲန့ၣ်ဒုး ပှၢ်အိၣ်တယံာ်တမီၢ်ဘျီဒုး အါတမ့ၢ်ဘၣ် ထံၣ်န့ၣ်ဒုး အပၢ်ဒီးဖိမုၣ်ဧၢ, နီၢ်ဖီက့ဧၢ, အံၤဒုးနမိၢ်သံဒုးပၢ်ကဘၣ်သံက့လီၤ, ဘၣ်ဒီးပၢ်သူပၢ်အ့, နမိၢ်ဒီးမ့ၢ်သံနာ်က့အိၣ်ဒီးလၢ ပၢ်ဒၣ်ဒီးဘၣ်ဒီးကကိးညါနတၢ်ဒုး ပၢ်သံဒီးမိၢ်သံဘျီဒုး မ့ၢ်မၤဒ်လဲၣ် နတၢ်ဒုးအါ ထံၣ်န့ၣ် ပၢ်တဲတၢ်တကၠိတလီၢ်လီၤဒီး ပၢ်န့ၣ်သံ, ထံၣ်န့ၣ်ဒုးသုအိၣ်ဝဲလၢအဃုာ်ဒီပုၢ်ဝဲၢ်ခံဂၤန့ၣ်, တထံၣ်န့ၣ်ဒုး ဒ်သိးလၢနီၢ်ဖီက့န့ၣ်ဒုး ဒိၣ်ပိာ်မုၣ်ဂ့ၤက့ၤ တထံၣ်န့ၣ်ဒုး ပှၤထံၣ်န့ၣ်ဒုး အိၣ်ဝဲဘျီဒုး ဒီပုၢ်ဝဲၢ်ခံဂၤဒုး အကပုၢ်တဂၤဒုး ဖိသၣ်ခွါကရုၢ်ကလာ်ယ့ၤနၤဒ်န့ၣ် ပှၤသုဝဲဖဲးသံၣ်ဖဲးဃုာ်ဖဲန့ၣ် အိၣ်ယံၤထီၣ်ထီထီနၤဒ်သိးလၢ တဲယၤဒၣ် ပှၤအိၣ်လၢခူလၢဝ့ၢ်ပူၤန့ၣ် ဟဲဃုဟးအီၣ်က့ၤ နဟဲဃုအီၣ်ဒီးတိလိာ်သးက့ၤ ပှၤတဲဝဲဒၣ် တမ့ၢ်ဘၣ် တဲဝဲဒၣ်ဒီး ဖိဒိၣ်မုၣ်ဧၢ ပှၤမူထိဒီး နအိၣ်မးလၢပှၢ်မုၢ်သီထိ သးဟဲဃုအီၣ်ဃုအီၣ်ဒၣ်မးလၢ တၢ်ဝဲဒၣ်အိၣ်လၢနီၢ်ဆံးဆံးရုၢ်ရုၢ် တဲဝဲဒၣ်သးပုၢ်ဒ့ခွါ အိၣ်မးလၢနီၢ်ဆံးဆံးအံၤ တဲဝဲဒၣ် တုၤလၢမိၢ်သံပၢ်သံလၢာ်လီၤဒုး ပအိၣ်ဒီပုၢ်ဝဲၢ်ခွါခံဂၤ ပှၤမူထိန့ၣ်ဒုး လဲၤဃုအီၣ်ဃုအီၣ်ဒၣ် အိၣ်ဘှံးအိၣ်သါဖဲအတီၤအဒဲက့ၤ နတဲဝဲဒၣ်န့ၣ်ဒုး မူထိတဂၤန့ၣ် မ့ၢ်လဲၤန့ၣ်ဒုး အိၣ်ဘှံးအိၣ်သါ နထံၣ်န့ၣ်ဒုး ပှၤထံၣ်န့ၣ်ဒုး ဒ်သိးလၢ အဝဲဒၣ် တဝီပူၤန့ၣ် နထံၣ်န့ၣ်ဒုး ပှၤတဲဝဲဒၣ် ဖိဒိၣ်မုၣ်ဧၢ မ့ၢ်နကလဲၤမၤဘူၣ်မၤဘါယၤ အါ တဲဝဲဒၣ် လဲၤမၤဘူၣ်မၤဘါကူသိးတအိၣ်လၢအဂ့ၤ လၢအဝါတအိၣ်ဘၣ် နတဲဝဲဒၣ် ကလဲၤပျၢၤခံဒုး ပလဲၤတသ့ဘၣ် တဲဝဲဒၣ် နီၢ်ဖီထူဒီး အဝဲကၠီရဲၣ်န့ၣ် တကလဲၤတသ့ဘၣ် အိၣ်လၢပှၢ်ပူၤန့ၣ် ပှၤဟဲဃုခးအီၣ်တၢ်န့ၣ် ပှၤတိဒီးပှၤဟဲဆှၢဒုးအီၣ် ဒုးအီၣ်တၢ်က့ၤ အိၣ်ဝဲခံဂၤန့ၣ်ဒုး ပှၤတထံၣ်န့ၣ်ဒုး ဒ်သိးလၢ အဝဲနီၢ်ဖီက့န့ၣ် တဲဝဲခွါမုၣ်ဧၢ ဘၣ်ဒီး သးကဘၣ်က့ၤလီၤက့ၤလၢဒူပူၤတဝီပူၤလီၤ တဲဝဲဒၣ် ပှၤတထံၣ်န့ၣ်ဒုး တၢ်အိၣ်ဝဲဒုး အခွါမုၣ်တဲအီၤ နီၢ်ထံ အခွါမုၣ်နီၢ်ထံမူဝါတဲအီၤ တဲဝဲဒၣ်ခွါ နမ့ၢ်က့ၤအိၣ်လၢန့ၣ်ဒုး ပအိၣ်ကမုာ်အိၣ်ကဆိးဝဲလဲၣ် တဲဝဲဒၣ် တဲဝဲဒၣ်န့ၣ် နအိၣ်မုာ် တဲဝဲဒၣ်သးမိၢ်သးပၢ် မ့ၢ်ဟဲကဒံကဒါဒီး ထံၣ်န့ၣ်ဒုး တၢ်လၢပှၤမူထိတဂၤန့ၣ်ဒုး ပှၤအိၣ်လၢဒူပူၤတဝီပူၤန့ၣ်ဒုး အဒံၣ်ဒိၣ်ဖိဒိၣ်ဘၣ် တဲဝဲဒၣ် ဟဲကွဲအိၣ်က့ၤသးဒီး သးဖိဒိၣ်ဘၣ်ဒုး သးကဘၣ်က့ၤဂၤ သးကအိၣ်ဘၣ်ဒုး အိၣ်ဒီးနၤဖဲဒုး ပကတိလိာ်သးလၢ ဘျီဒုးထံၣ်န့ၣ်ဒုး ဝဲ တၢ်မုၣ်န့ၣ်ဒုး မူဆိဟဲကိးလီၤဒုးဝဲက့ၤလီၤ နထံၣ်န့ၣ်ဒုး နီၢ်ဖီက့ဒီးကၠီရဲၣ်န့ၣ် က့ၤဝဲလၢ အခူပူၤဝ့ၢ်ပူၤန့ၣ် နထံၣ်န့ၣ်ဒုး ပှၤတနံၤတခီန့ၣ်ဒုး ဒ်သိးလၢအဝဲဒၣ် နီၢ်ထံမူဝါဟီဒုး ပှၤကဘၣ်ဟဲလီၤဟးယ့ၤ နထံၣ်န့ၣ်ဒုး တထံၣ်န့ၣ်ဒုး ဘၣ်ဝဲလၢအဝဲဒၣ် နီၢ်ဖီက့ဒီးကၠီရဲၣ်အပၢ်န့ၣ် လဲၤဃုအီၣ်တၢ်ယ့ၤ နကိးမိၢ်ကိးပၢ်ဝဲပှၤမူဆိလဲၤဃုဝဲဒၣ် လဲၤတိလိာ်သးလၢအဝဲဒၣ်ပှၢ်ပူၤန့ၣ် တဲဝဲဒၣ်တံၤဧၢ တဲဝဲဒၣ် မ့ၢ်နကလဲၤက့ၤဖုလဲၣ်အံၤ တဲဝဲဒၣ်သးဟဲဃုခးအီၣ်တၢ်အံၤ တဲဝဲဒၣ်သးဟဲဃုခးအီၣ်တၢ်ဒီး တသီအံၤ တဲဝဲဒၣ်နမ့ၢ်က့ၤဒုးသးကလဲၤပိာ်နခံက့ၤနၤ တဲဝဲဒၣ် ဒီးနကလဲၤဒီးဖုလဲၣ် တံၤမူဆိဒီး သးကလဲၤလၢ နီၢ်ဖီက့ဒီးကၠီရဲၣ်အိၣ်နၤအံၤ ဒီးနအိၣ်ဒူအိၣ်တဝီဖဲလဲၣ် နဲဃီလၢ တံၤန့ၣ်ဒုးဘၣ်လၢဃုအီၣ်ဃုအီၣ်တၢ်ဟးက့ၤမံလံ မုၢ်ဆ့ၣ်ထီၣ်ဃးက့ၤအီၤ ယဝဲဟဲပိာ်ဝဲဒၣ် ကၠီရဲၣ်ခံ မူဆိခံန့ၣ် ယဟဲတုၤဝဲလၢအနီၢ် အတမူအတကိးမုၣ်မး အနီၢ်ဒုးတမ့ၢ်ယဲဘၣ်ထံၣ်န့ၣ်ဒုး ဟဲတုၤဝဲဒၣ်တၢ် တၢ်ဘျီတဲတကိးဝဲဒၣ်ဝံၤအီၤဒုး ပှၤ တဲဒီးဘၣ်ဝဲလၢဘူၣ်ဘၣ်ဘှဲဘၣ်နၤ ပှၤကၠီလိၣ်ကၠီပၤမၤဘူၣ်အံၤ နနွံနံၤနွံနၤတၢ်ဒ်န့ၣ်ဒုး ပှၤမၤဘူၣ်မၤဘါဒုး တထံၣ်န့ၣ်ဒုး ဒီဒူၣ်ဒီထၢ အဝဲမၤဘူၣ်ထွဲမၤဘါထွဲပၠးပှၤဖဲန့ၣ်မၤဘူၣ်ပှၤ တထံၣ်န့ၣ်ဒုး ဒ်သိးလၢအဝဲဒၣ် ကမၤဘူၣ်တၢ်ဒီးကျိၣ်တအိၣ်စ့တအိၣ်ယံၤဘၣ် တထံၣ်န့ၣ်ဒုး အဝဲတဲဝဲဒၣ် တံၤမူဆိ တဲဝဲဒၣ်နကလဲၤထီၣ်ဆါန့ၢ်သးတၢ်အံၤ သးကမၤဘူၣ်ဖဲယံၤ သးကျိၣ်တအိၣ်စ့တအိၣ် နကဆါဒီး မတၤဒုလဲၣ်နၤ ဖိမုၣ်ဧၢ ဒီးမ့ၢ်အမံၤယါလဲၣ် နခွါမုၣ်ဂၤအမံၤလၢနီၢ်ထံမူဝါ တဲဝဲဒၣ် တမ့ၢ်ပှၤဒူလိာ်ခိၣ်ဘၣ် ပှၤလၢယွဲၢ်တကိးဂီၢ် ဘၣ်ဆိၣ်တၢ်ထုတၢ်တဂ့ၤ အံၤနမ့ၢ်လဲၤကၠီၤ ဆါန့ၢ်ဝဲဒၣ်တၢ်န့ၣ်ဧၢ တထံၣ်န့ၣ်ဒုး ဝဲဟ့ၣ်လီၤဝဲဒၣ်ဝံၤဘျီဒုး ပှၤ ဒီမိၢ်ဝၤခံဂၤန့ၣ်လဲၤလီၤနၤ လဲၤကၠီၤဆါန့ၢ်ဝဲဒၣ် အတၢ်ထူးတၢ်တီၤယံၤနၤ ထူတလိၣ်နၤ တၢ်နဲၣ်လီၤလီၤဒုးလဲၤထီၣ်လၢ ပှၤစီၤပၤအိၣ်န့ၣ် လဲၤထီၣ်ဝဲလၢပှၤစီၤပၤအိၣ်ဒီး ထံၣ်န့ၣ်ဒုးလဲၤအူဆါလီၤဝဲစီၤပၤအံၤ တဲဝဲဒၣ် ကစၢ်စီၤပၤဧၢ နမၤဘူၣ်မၤဘါဒုး မ့ၢ်နကလိၣ်ဘၣ်ပှ့ၤဒၣ်ဒီးဘၣ်သးပှ့ၤဝဲယၤဒီး ယံာ်ဘျီဒီးပှၤစီၤပၤဒီး ဝဲပှ့ၤန့ၢ်ဝဲထူတလိၣ်န့ၣ် ဘၣ်ဒီးကတၢၢ်ဖးဒိၣ်ဒ်န့ၣ် တုၤလၢဘူၣ်ဘၣ်ဝံၤဘျီဒီး ကလဲၤမၤဘူၣ် မၤဘါလီၤဝဲယ့ၤ လၢဃိလၢဝါဒ်န့ၣ်ဒုး အဝဲလဲၤမၤဘူၣ်ဝဲလံ တ့န့ၣ်ဒုး မ့ၢ်ဘူၣ်ဘၣ်ပှဲၤဘၣ်ဒုး တ့မၤဘူၣ်လီၤပှၤကယဲၢ်မ့ၢ်က့န့ၣ်ဒီး အဝဲဒၣ် ပှၤမုၣ်ဆိတဂၤန့ၣ် တဲအီၤ ဖိဒိၣ်မုၣ်ဧၢ, တဲအီၤဒီး နမၤဘူၣ်တနီၤလီၤ သးဝဲဒၣ်လၢ သးတလိၣ်ဘၣ်ဘၣ်မး တၢ်ကလၢသးအိၣ်ဒီးအိၣ်ဖျူလံ သးဟ့ၣ်လီၤနၤန့ၣ်ဒီးအံၤ တဲဝဲဒၣ် ဟ့ၣ်လီၤဝဲဒၣ်တံၤမုၣ်ဆိန့ၣ်တနီၤယ့ၤ ဒီးခွါမုၣ်ဒီး ဒီးကၠီရဲၣ်န့ၣ်ဒုးဟ့ၣ်လီၤဝဲယ့ၤ နၤတ့န့ၣ်ဒုး ပှၤကူသ့ၣ်လဲၤဘူၣ်လဲၤဘါ မၤဘူၣ်မၤဘါဝဲဝံၤလံ တထံၣ်န့ၣ်ဒုး ဒ်သိးလၢအဝဲဒၣ် နီၢ်ထံမူဝါန့ၣ် တဲခွါမုၣ်ဧၢ တဲဝဲဒၣ်သးကက့ၤလီၤ တဲဝဲဒၣ်အံၤဒုး ပှၤနဘၣ်လဲၤဆှၢသးတကုာ်နၤဒီးလဲၤဆှၢတကုာ် လဲၤဆှၢသ့ဧါ ဒီးနဘၣ်ဒီးဒ်ဘျီဒုး ပှၤတ့န့ၣ်ဒုးဝဲက့ၤ အဝဲဒၣ်ကၠီရဲၣ်ဒီးလဲၤဆှၢအီၤလံ အပၢ်အီၤလဲၤကွၢ်စူၣ်နၤ ပှၤဒီပုၢ်ဝဲၢ်ခံဂၤ မ့ၢ်အလဲၣ် ပှၤလၢအဖိလီၢ်ခံဂီၤန့ၣ် မုၣ်ဆိန့ၣ် လဲၤကွၢ်စူၣ် လဲၤတုၤဝဲလၢ အတိၢ်နီၣ်ဝဲဘျီဒုး ခွါမုၣ်တဲဝဲဒၣ် နကလဲၤပိာ်သးခံယၤအါဒီးလဲၤဝဲယၤ တဲဝဲဒၣ် တဲလိာ်သးဒၣ်န့ၣ်ဒုး ကဘၣ်မံတီၢ်တသီယ့ၤဒုး တဲဝဲဒၣ် ယလဲၤလဲၤအပၢ်လၢလီၢ်ခံအီၤ ပၢ်မုၣ်ဆိအီၤကွၢ်ထွဲ ကွၢ်ထွဲကွၢ်ထံဒီးလ့ပိာ်တပိာ်ဒီးလဲၤလီၤဝၢ်ဝဲန့ၣ်ဘျီဒီးလဲၤကွၢ်ဒီး အပူၤဒိၣ်တဲဒီး အၢ တၢ်မၤကိၣ်ဒုး သးဖိမုၣ်သးဖိခွါသံလၢာ်ဒီးတ့န့ၣ်ဒုး ပှၤလဲၤမံဝဲဒၣ်အပၢ်န့ၣ်ဒုး ဖဲလ့ပူၤဆူန့ၣ် ခိၣ်ထိးဒုး လဲၤဝၢ်တကြီ လဲၤခါဒုးကြီ ကြဲၤဒီဘ့ၣ်ဒီးကူၣ်ထီၣ်ဘျီ ဖိနုာ်လီၤဘျီကြီဂ့ၤစုလ့ၣ်ခိၣ်တဖျၢၣ် အပၢ်ဒုးဃုခးအီၣ် ခးအီၣ်ဝဲထုဆဲးအီၣ်ခးအီၣ်ဖဲတၢ်လီၢ်တလိၣ်န့ၣ်ဒုး ပှၤ ဒ်သိးလၢအဖိန့ၣ်မံသၢသီနၤတဲဘၣ်န့ၣ် အဖိန့ၣ်မံသၢသီဘျီဒုး မုၢ်ဝါထီၣ်ဘျီဒုး ကြဲၤအိးထီၣ်သးလံ တ့န့ၣ်ဒုး ကြဲၤအိးထီၣ်သးဘျီဒုး အဖိန့ၣ်ခံဂၤဒုးဟးက့ၤထီၣ်နၤ တ့န့ၣ်ဟးက့ၤထီၣ်ဘျီဒုး ပှၤ ပျၢ်က့ၤပျၢ်ဘျီဒုး ဝဲထိၣ်လီၤဒၣ်တၢ်ခးအီၣ်တၢ်ဘျီဒုး ပှၤတ့န့ၣ်ဒုး ဒီးပတဲဝဲဒၣ်အဖိမုၣ်ဖိခွါဧၢဒီး နဲသုတဲတယံာ်ဘျီဒုး သးဟဲအိၣ်ခိးမၤနၤဒီးဖဲလ့ခီၣ်ထံးဒီး ဒီးနဲအိၣ်ခိးလၢလ့ခီၣ်ထံး သးဃုအီၣ်ဃးအီၣ်တၢ်န့ၣ်တပူၤအံၤတ့ၢ်ယၤန့ၣ် အဖိမုၣ်ဟးက့ၤထီၣ်လၢတၢ်ပူၤ ဒီးထၢၣ်တဂၤတဖျၢၣ်နၤ တဲဘၣ်တၢ်န့ၣ် ဒီးထၢၣ်တဂၤတဖျၢၣ်န့ၣ် တထံၣ်န့ၣ်ဒုးဟးက့ၤထီၣ်တုၤဘျီဒုး ပှၤမ့ၢ်ထၢၣ်ကံၣ်သ့ၣ်မနုၤ ပှၤဟ့ၣ်လီၤနၤစ့ဘုၣ်စ့ကၤလၢ အဝဲဒၣ်နီၢ်သးန့ၣ် အိၣ်ဝဲတ့ၢ်န့ၣ်ဒုး ဖိမုၣ်ဟးက့ၤထီၣ်ဝံၤဝဲတဂၤပှဲၤထၢၣ်ပူၤန့ၣ် ဝဲဒၣ်တၢ်ထူးတၢ်တီၤလဲၤလဲၤလီၤတ့ၢ်န့ၣ်ဒုး ဟးက့ၤဝံၤဝဲပှဲၤထၢၣ်ပူၤ တဂၤဂၤပှဲၤထၢၣ်ပူၤနၤတ့ၢ်န့ၣ်ဒုး ပှၤပာ်က့ၤတုၤဘျီတိၢ်နီၣ်ဝဲဒၣ်ပၢ်မုၣ်ဆိဘျီဒုး ဟးက့ၤနၤတ့ၢ်န့ၣ်ဒုး ဟးက့ၤတုၤဝဲလၢအဟံၣ်အဃီဒုး ပှၤတထံၣ်န့ၣ်ဒုးလၢမုၣ်ဆိဒုး လဲၤထီၣ်ဆါဝဲဒၣ်န့ၣ် ပှၤဒ်သိးလၢပှၤစီၤပၤန့ၣ် သးတမုာ်အီၤဘၣ်နၤ ဖိဒိၣ်မုၣ်ဆိဧၢဒီး နလဲၤန့ၢ်မးတၢ်ထူးတၢ်တီၤဒုး သးတသ့ၣ်ညါဘၣ် တၢ်ဖိမၢလီၤလၢတဲတဂ့ၤဒီး ပှၤဆါတၢ်ဒုးတထံၣ်န့ၣ်ဒုး ပှၤဆါတၢ်န့ၣ်ဒုး ပှၤပှ့ၤလုၢ်ပှ့ၤတၢ်န့ၣ်ဒုး အဝဲတၢ်အိၣ်တၢ်ယၢၤထီၣ် စီၤပၤကွၢ်တမုာ်ဘၣ် နၤတထံၣ်ဒုး အါ တထံၣ်န့ၣ် စီၤပၤကွၢ်တမုာ်ဘၣ်ဒုး စီၤပၤတဲအီၤ မုၣ်ဆိဧၢ တၢ်လီၢ်ဖဲဒုး တဘၣ်အိၣ်လၢၤဘၣ် နမ့ၢ်အိၣ်ဒုး ယကမၤသံပူၤနၤလီၤ တဲဝဲဒၣ်. ပှၤတထံၣ်န့ၣ်ဒုး ဒီးဒ်ဘၣ်ဂၤဒိးလဲၣ် တဲဝဲဒၣ် အိၣ်ဖဲတဂ့ၤဘျီဒုး ပဟံၣ်အိၣ်ပဃီအိၣ်ဖဲဒီးကစၢ်စီၤပၤ နကမၤတဝၤကၢ်အံၤ အိၣ်တန့ၢ်လၢၤဘၣ် နခဲဒုး နကဘၣ်စံၣ်လီၤဟးလီၤကွံာ်လီၤ တထံၣ်န့ၣ်ဒုး ပှၤက့ၤလီၤဘျီဒီး ဖိမုၣ်တဲအီၤ ပကၢ်လီၤပၢ်နလဲၤထီၣ်လၢ ပှၤစီၤပၤခူပှၤစီၤပၤဝ့ၢ်ဒီး တဲဘၣ်နၤဒ်လဲၣ် နၤတထံၣ်န့ၣ်ဒုး အါ တဲဝဲဒၣ်ဖိမုၣ်ဧၢ တဲဝဲဒၣ်အိၣ်ဖဲဒုး စီၤပၤတအဲၣ်လၢၤဘၣ် တဲဝဲဒၣ်သးဟီၣ်ခိၣ်လီၢ်ဖဲန့ၣ်ဒီး အိၣ်လၢတအဲၣ်လၢၤဘျီ အိၣ်မးလၢခံလၢပျၢၤဒီး တဲဝဲဒၣ်အိၣ်တအဲၣ်လၢၤဧါ တထံၣ်န့ၣ်ဒုး ဖိမုၣ်တဲအီၤ သ့ၣ်ညါလဲၣ် နအိၣ်မ့ၢ်တန့ၢ်ဘၣ်ဒုး အိၣ်လၢတဂ့ၤဧါ တထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ပှၤပၢ်န့ၣ်ဒုး စံၣ်လီၤဟးလီၤနၤ ဝဲစံၣ်လီၤလၢပှၤပူၤဘျီဒုး စံၣ်လီၤဘျီ လဲၤအိၣ်ဝဲလၢပှၢ်မုၢ်သီထိပူၤန့ၣ် လဲၤအိၣ်ဝဲလၢပှၢ်ပူၤဒုး တထံၣ်န့ၣ်ဒုး ဖံးအီၣ်မၤအီၣ်ဝဲန့ၣ်ဒုး မုၣ်ဆိဒုး ပှၤတၢ်အိၣ်တၢ်ယၢၤထီၣ်လံ တထံၣ်န့ၣ်ဒုး တဘၣ်ကိၢ်တဘၣ်ဂီၤလၢၤဘၣ် တထံၣ်န့ၣ်ဒုး အိၣ်ဝဲနာ်က့ဒီး အဖိခံဂၤသၢဂၤဒီး ဖိဒီးတဘၣ်တုၤဘၣ်နၤ ပှၤတထံၣ်န့ၣ်ဒုး အဖိန့ၣ် ခံဂၤန့ၣ် လဲၤလီၤဟးဒုး ပှၤယွဲၢ်တကိးအိၣ်န့ၣ် တထံၣ်န့ၣ်ဒုး လဲၤလီၤဝဲလၢပှၤယွဲၢ်တကိးအိၣ်ဘျီဒုး အမိၢ်ဒီးအပၢ်သံအိၣ်ဝဲလၢဒဲပူၤန့ၣ် လဲၤတ့ထီၣ်ဝဲလၢအမိၢ်ဒီးအပၢ်သံလီၢ်လၢညါခါန့ၣ်, လၢမူၤဆိတကွၢ်ဖိဒီးအခါအိၣ်လဲၤအိၣ်ဝဲလၢအမိၢ်အပၢ်သံလီၢ်န့ၣ် နထံၣ်န့ၣ်ဒုး လဲၤအိၣ်ဝဲဝံၤဘျီဒုး အထံၣ်န့ၣ် ဘၣ်ကိၢ်ဘၣ်ဂီၤလၢၤဘၣ် တထံၣ်န့ၣ်ဒုး လဲၤလီၤဘျီဟးက့ၤထီၣ် မၢဝဲဒၣ်ပှၤလဲၤ အပၢ်လဲၤဆါန့ၣ် ပှၤထံၣ်န့ၣ်ဒုး ကျီဃိကျီဖျီထီၣ်ဝဲတၢ်န့ၣ်ဒုး သူၣ်လီၤအီၣ်ဝဲဒၣ်ဒီးပနွဲၣ်ဒီးတကွံဒီးတခိးဒၣ်နၤ အမျိုးဒီးအမျိုးနၤ သူၣ်လီၤဒၣ်န့ၣ်ဒုး ဒီဒူၣ်ဒီထၢနၤ သူၣ်လီၤဒၣ်န့ၣ်ဒုး ပှၤမ့ၢ်ထံၣ်န့ၣ်ဒုး တထံၣ်န့ၣ်ဒုး ပှၤဝဲအိၣ်လၢပှၢ်ပူၤန့ၣ် မ့ၢ်ဖဲသံၣ်ဖဲဃု အဖိမၢဖဲန့ၣ် ဖးလဲၢ်ဖးထီ ဒ်န့ၣ် အိၣ်လၢစီၤပၤကူစီၤပၤဝ့ၢ်တအဲၣ်လၢၤဘၣ် ဒ်မ့ၢ်ဒုး အဖိဒုးမၢသူၣ်လီၤပျၢလီၤတၢ်အီၣ်တၢ်အီနၤ ဒ်န့ၣ်ဒုး ပှၤတထံၣ်န့ၣ် အဖိန့ၣ်ဒုး အိၣ်ဝဲဘူးဝဲဒီး အတကိးမုၣ်တဂၤဒုး လဲၤဝဲသ့သ့တနံၤ ဒီးပှၤဒီးတဲဝဲဒၣ် ဖိမုၣ်ဧၢ ဒီးသုလဲၤဒီးသးကလဲၤဘၣ်သးပှၤယမီၤ အဒံးဘျီဒုး ပှၤဒ်သိးလၢအဝဲဒၣ်အတကိးမုၣ်ဂၤဟဲထီၣ်လၢအိၣ်ဒီး အဝဲကလဲၤလီၤယ့ၤ နကလဲၤပျးဖိခံဂၤ တကိးမုၣ်တဂၤတဲအီၤ တံၤဧၢ မ့ၢ်ခဲကိးနကဆိၣ်ဘၣ်ထုဘၣ်တၢ်ဒီး နမ့ၢ်လဲၤလၢန့ၣ်န့ၣ်ဒုး နဆိၣ်တၢ်တသ့ဘၣ် နဖိဝဲတကျၢၤတၢ်ဆိၣ်ကျၢၤတၢ်ထုဘၣ် အံၤဒုးနဲဒၣ်ဒုး နကလဲၤဒီးခဲကိးဧါ တဲဝဲဒၣ်သးတဆိၣ်တၢ်ဘၣ် တထံၣ်န့ၣ်ဒုး ဝဲအိၣ်ဘျီဒုး ပှၤအဖိကၠီလဲၤန့ၢ်လံ အံၤဒုးဘၣ်လၢအဝဲဒၣ် ယခွါမုၣ်တဂၤပၢ်ကမၤဘူၣ်မၤဘါယ့ၣ်လီၤ အံၤဒုးတဲဝဲဒၣ်အံၤလဲၤပှၤ တထံၣ်န့ၣ်ဒုး သရၣ်လဲၤလီၤနၤထံၣ်န့ၣ်ဒုး သရၣ်လဲၤဝဲလၢ ယွဲၢ်တကိးန့ၣ်ဒုး တဆိၣ်တၢ်ထုတၢ်ဘၣ် ဒီမိၢ်ဝၤခံဂၤန့ၣ် လဲၤဘူၣ်ဘါဝဲဒၣ်န့ၣ် နထံၣ်န့ၣ်ဒုး လဲၤမၤဘူၣ်လဲၤမၤဘါဝဲဒၣ်န့ၣ်ဒုး ပှၤမုာ်မးအီၣ်ဒီးတၢ်အီၣ်ဘၣ် ပှၤဖိကၠီပၢ်ဧၢ နဲလီၤမုာ်ယမုာ် နအိၣ်လၢန့ၣ်န့ၣ် တဲဝဲဒၣ် နမ့ၢ်တဆိၣ်တၢ်ဘၣ်န့ၣ်ဒုး ဒိၣ်ဖုပှၢ်အံၤဒုး ဟဲအိၣ်တကိးနၤသ့နၤ တဲဝဲဒၣ် ပှၤတထံၣ်န့ၣ်ဒုး လၢဝဲတမၤလၢၤမူဆိတၢ်မၤ တမၤလၢၤတၢ်နီတမံၤဘၣ်ထံၣ်န့ၣ် ဖဲးအီၣ်သံၣ်ဖဲးအီၣ်ဃုာ်ဝဲန့ၣ် မ့ၢ်လိၣ်ဘၣ်အီၣ်တၢ်ဒံးဒါဒီးအဖိမုၣ် ဒီးအဖိခွါခံဂၤန့ၣ် လဲၤမၤန့ၢ်ဝဲန့ၣ် ဒီမိၢ်ဝၤခံဂၤဒုး ပၢ်ဝဲဒုးကဲလၢထံၣ်န့ၣ်န့ၣ် ဒုးတၢ်လံ ထံၣ်န့ၣ် ဒုးဝဲတၢ်ဝံၤဘျီဒီး မၤဘူၣ်မၤဘါထီၣ်ဝဲဒၣ်ဖဲအတၢ်လီၢ်တၢ်ကျဲ မ့ၢ်သူၣ်လီၤတရံးမၤအိၣ်တကိးသ့ၣ်မနုၤဒုး သၣ်မးဒုးပၢၤပၢၤ မ့ၢ်ထိၣ်ဖိလံၣ်ဖိဟဲအီၣ်မ့ၢ်ကယူၤပှၢ်တၢ်ဒုး တဲဝဲဒၣ်တဲတဂ့ၤ ပၢ်ဧၢ ခဲကိး ထိၣ်ဖိလံၣ်ဖိကဟဲအီၣ်နဒၣ်ဒီး နကဆိၣ်ဘၣ်ကိး နကထုဘၣ်ကိး ခဲကိး ဆိၣ်တဂ့ၤထုတဂ့ၤ ပှၤ တဲဝဲဒၣ် ပှၢ်ဖးဒိၣ်တဘ့ၣ်အပူၤန့ၣ်ဒုး တၢ်လီၤပၢၤဘူးလၢတံၢ်နံၤတံၢ်မ့ၢ်သူၣ်လီၤသးသူၣ်လီၤဃီနၤ တၢ်လၢဃီသၣ်ဒုး အဒိၣ်ထီၣ်ချ့ထီၣ်ပှၤလၢပျၢၤတကယဲၢ် မ့ၢ်တၢ်အီၣ်တၢ်အီမ့ၢ်ကိးသူကိးသၣ် ထိၣ်ဖိလံၣ်ဖိအီၣ်သ့လီၤန့ၣ်ဒုး မ့ၢ်နဲသူနဲသၣ်လီၤဒီးပှၤဝဲပှၤ ထိၣ်ဖိလံၣ်ဖိဟဲအီၣ်ဒုးဝဲတဲနံၤ အဝဲတဲကြၢးနၤထံၣ်န့ၣ် တဆိၣ်ထိၣ်ဖိလံၣ်ဖိလၢၤဘၣ် တထံၣ်န့ၣ်ဒုး ထိၣ်ဖိလံၣ်ဖိဟဲအီၣ် ဒ်ကျိၤကျါနၤပှၤကၢ်အီၣ် တထံၣ်ဒုး တဲဝဲဒၣ်ပၢ်ဧၢ နလဲၤလီၤသ့လံ တထံၣ်ဒုးပှၤလဲၤလီၤဟးတဲတကိးဝဲဒၣ်လၢ အဝဲဒၣ်တၢ်လီၢ်တၢ်ကျဲန့ၣ် တဲတကိးဝဲဒၣ်ဒီးပှၤယွဲၢ်တကိးန့ၣ် အါ ပှၤယွဲၢ်တကိးတဲအီၤ ဒိၣ်ဖုပှၢ်ဧၢ တဲဝဲဒၣ်နၤဒုး နအိၣ်တၢ်လီၢ်ဖဲန့ၣ်ဒုး နကဘၣ်တ့ထီၣ်ဝဲဒၣ်ဒီးဃိာ်ဖိဝၤဖိက့ၤ တဲဝဲဒၣ်တၢ်ဒုး ပှၤဒိၣ်ဖုပှၢ်တ့ထီၣ်ဝဲဒီးဃိာ်ဒီးဝၤ တၢ်ဟဲမၤဘူၣ်ပၢ် ပှၤဟဲမၤဘူၣ်ပၠးခံဟဲထၢၣ်ဒၢလီၤမိၢ် ပှၤကညီဟဲနၤ ပှၤကထံၣ်အီၤလၢၤဘၣ် တထံၣ်န့ၣ်ဒုး ပှၤတထံၣ်အီၤဘၣ်သ့အီၤဘၣ် ပှၤဒ်သိးလၢ ပှၤဟဲဃုအီၣ်ဃးအီၣ်ဒိၣ်နၤ ပၢ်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 ဒီး မ့ၢ်ဒၢမိၢ်သီၣ်မးတဘၢဘၢန့ၣ် ပှၤသုဝဲဟဲကွၢ်စူၣ်နၤထံၣ်န့ၣ် ဟဲဒၢဒီးမိၢ်သီၣ်ထုထုတၢ်တၢ်မၤဘူၣ်ကြၢးပၠးတၢ် ဃ့ဃ့ဃ့နၤ ပှၤကွၢ်ပှၤတထံၣ်ဘၣ် နၤတထံၣ်န့ၣ်ဒုး ပှၤတထံၣ်တသ့ဘၣ် တထံၣ်န့ၣ်ဒုး ပှၤထံၣ်ဘၣ်ဒုး ပှၤတဲနၤတၢ်လီၢ်တလိၣ်ဒုး ပှၤတၢ်ဂ့ၤအိၣ်နၤတထံၣ်န့ၣ်ဒုး တၢ်ဂ့ၤအိၣ် တၢ်လီၢ်တလိၣ်ဒုး သုဝဲအိၣ်ဖဲန့ၣ်ဒုး ပှၤလီၤမံၤထီၣ်လံ တထံၣ်န့ၣ်ဒုး လဲၤတၢလိာ်သးဒီးပှၤယွဲၢ်တကိးလၢာ်လံ လဲၤလီၤလၢသုဝဲတၢ်လီၢ်ဘၣ် သုဝဲဟဲထီၣ်တၢ်ဘၣ် မ့မ့ၢ်လၢပှၤကညီကၢ်နၤကၢ်ယၤဒုး ပှ့ၤမုၢ်ဆ့ၣ်မုၢ်ဟါဒုး ပှၤတထံၣ်ဘၣ် နၤတထံၣ်ဒုး တထံၣ်ဝဲဘၣ်ဒုး ပှၤ ပှၤတထံၣ်အီၤဘၣ် တထံၣ်န့ၣ်ဒုး ပှၤဝဲလဲၤမၤဘူၣ်မၤဘါနၤ တထံၣ်န့ၣ်ဒုး ပှၤ ဒ်သိးလၢ ပ ပှၤယွဲၢ်တကိး တဂၤန့ၣ်ဒုး ပှၤလၢဝဲလဲၤလၢန့ၣ်အီၤဒုး ဘၣ်မၤတၢ်ယိမၤတၢ်တီပှၤတၢ်ဒိၣ် တဲဝဲဒၣ် နတၢ်မ့ၢ်တအိၣ်မ့ၢ်တယၢၤဘၣ်န့ၣ် ပှၤလူၤပျၢ်နၤမ့ၢ်အိၣ်န့ၣ် နတထံၣ်န့ၣ်ဒုး တသံၣ်လၢယကဟ့ၣ်လီၤနၤအံၤ တစိၤလၢနၤဒုး နအီၣ်တလၢာ်ဘၣ် ဒီးနကဟ့ၣ်လီၤယၤမနုၤ သးဟ့ၣ်လီၤနၤတၢ်ဝဲတသံၣ်တခါဒီး ပှၤသံလံန့ၣ် ပှၤတမူထီၣ်ဒံး တဲဝဲဒၣ် ပှၤယွဲၢ်တကိးဟ့ၣ်လီၤန့ၣ် နအိၣ်လၢန့ၣ်တကိးဘၣ် ပှၤတထံၣ်န့ၣ်ဒုး အဝဲအိၣ်တထံၣ်န့ၣ်ဒုး ပှၤဒိၣ်တကိးဟ့ၣ်လီၤဘျီဒုး ဟးက့ၤအိၣ် ပှၤမုာ်လီၤပှီၤလီၤကဘၣ် ကက့ၤခီၣ်အဲၣ်ယလၢ အဝဲဒၣ် အဝဲသးဝီၤထီၣ်ဘၣ်က့ၤတၢ်လၢအဟံၣ်နၤ ထံၣ်န့ၣ်ဒုး ပှၤအဝဲကဘၣ်က့ၤဟံးက့ၤတၢ်ဒုးကအိၣ်တမံၤ တၢ်လဲၤအိၣ်ဒၣ်နံၣ်ကၠီၤလါကၠီၤလံ ထံၣ်န့ၣ်ဒုး ဝဲသးဝီၤထီၣ်ဘၣ်က့ၤတၢ်လၢအဒူသဝီန့ၣ် တထံၣ်န့ၣ်ဒုး ဝဲတဲဒၣ်အဖိမုၣ်ဖိခွါဧၢ တဲဝဲဒၣ်သးက့ၤလီၤဟးလၢသးသဝီပူၤဧၢ ဒီးနမ့ၢ်က့ၤလီၤဟးဒီးက့ၤ တထံၣ်န့ၣ်ဒုး အမ့ၢ်က့ၤဒီမိၢ်ဝၤခံဂၤန့ၣ် ထံၣ်န့ၣ်ဒုး က့ၤဝဲဒီမိၢ်ဝၤခံဂၤန့ၣ် က့ၤလီၤလၢ သဝီပူၤတၢ်ကလၢာ်တၢ်ကလီနၤအါ တဲဝဲဒၣ်မ့ၢ်မတၤဒုး ကလၢာ်ကလီလဲၣ် ပှၤတဲအီၤဒီး တုၤနဟးက့ၤဒီးတုၤဒီးကၢ်လီၤဒုး ကၠီအိၣ်လၢဒူသဝီကၠီပၤဒၣ် ကၠီပၤလၢတအဲၣ်ဘၣ်တဂၤဒုး အခါဒုးသံလံ အဃိန့ၣ်ဒ်အဒ်အဖိမါ မ့ၢ်တဘၣ်ဘၣ်ပှၤဟီၣ်သံပှၤကလဲၤခူၣ်လီၤဒီး ပှၤလဲၤတသ့ဒူပူၤသဝီပူၤဒီး ပှၤအဲၣ်ဒိးပာ်လၢ န့ၣ်ဘျီဒုးပှၤ တထံၣ်န့ၣ်ဒုး ဝဲတဲပှၤမုၣ်ပှၢ်ဧၢ တဲဝဲဒၣ် ခဲဂီၤဒုးပက့ၤဒီးက့ၤထီၣ်ဟံးန့ၢ်ဒၣ် ကၠီပၤတဂၤသံသးကမၤဘျုးမၤဖှိၣ်ဝဲက့ၤက့ၤ နထံၣ်န့ၣ် မ့ၢ်ထံၣ်န့ၣ်ဒုးဝဲက့ၤ နထံၣ်န့ၣ် ဝဲက့ၤထီၣ်ဟံးန့ၢ်ဝဲတသံၣ်လၢ ပှၤယွဲၢ်တကိးဟ့ၣ်လီၤတကုာ်ဘျီဒုး ပှၤတဲဝဲဒၣ်အံၤဒုး ဝဲလဲၤထီၣ်လၢကၠီပၤဒုးသံဘျီဒုး သးကမၤမူထီၣ်က့ၤမး ပှၤတဲအီၤနမၤမ့ၢ်သ့ဒုး ကျိၣ်ဖိစ့ဖိလၢနအီၣ်တလၢာ် အီၣ်တကၠီဘၣ် ထံၣ်န့ၣ်ဒုး မၤဘၣ်ဝဲလဲၤမၤကျ့လီၤန့ၢ်ဖဲဒၣ်တသံၣ် န့ၣ်ဒုးပှၤ မ့ၢ်တထံၣ်ဒုး ပမူကၠီပၤဒုးမူထီၣ်က့ၤလံ ပှၤတဲအီၤနပျဲၢ်လၢနီၢ်ဟးလီၤဒုး ဟဲက့ၤမၤမူထီၣ်က့ၤနၤလံ ထံၣ်ဘျုးထံၣ်ဖှိၣ်နၤက့ၤ ကၠီက့ၤ ဝဲက့ၤဝဲလၢအတၢ်လီၢ်ဘျီဒုး ပှၤဒ်အီၤဒုး ပှၤကၠီပၤန့ၣ်ဒုး တဲဝဲဒၣ်သးပျဲၢ်မၤမူတၢ်ဒုး သုမ့ၢ်လဲၤထီၣ်လဲၤထီၣ်ကွၢ်ဝဲတထံၣ် တဲဝဲဒၣ် ယံာ်လီၤပှၤလဲၤထီၣ်ကွၢ်န့ၢ်အီၤနၤက့ၤဒုး ပှၤလဲၤထီၣ်ကွၢ်ဒုး ဝဲက့ၤလီၤတုၤလၢအဟံၣ်ဘျီဒုး ကးဝဲဒၣ်ဘၣ်လဲၤကစၢ်ကၠီပၤန့ၣ် တဲဝဲဒၣ်နမၤမူတၢ်ယၤဒုး ထံၣ်ဘျုးထံၣ်ဖှိၣ်နၤ တၢ်ဖိတၢ်လံၤလၢကဟ့ၣ်နၤဒီးကဟ့ၣ်က့ၤနၤ ကွၢ်လၢန့ၣ်လီၤ ကၠီပၤဟ့ၣ်လီၤဝဲဒၣ် အကဆီန့ၣ်သၢဒုဒီးဒၣ်အမူၣ်န့ၣ်ခံဒုဖးဒုပၢ်ဒ်န့ၣ်ပှၤ ဝဲဒၣ်န့ၣ် လၢပှၢ်မုၢ်ပူၤသီထိလၢညါန့ၣ်ဒုး ကွၢ်ကွၢ်ကွၢ်ဝဲဝံၤဘျီဒုး ပှၤ ကဆီန့ၣ်ဘှါထီၣ်ဘျီဒုး တဘၣ်ကိၢ်ဘၣ်ဂီၤလၢၤက့ဘၣ် တထံၣ်န့ၣ် ပှၤဝဲတၢ်အိၣ်ထီၣ်လံ ပှၤနၢ်ဟူနၢ်ပှ့ၤဘျီဒုး ပှၤတထံၣ်န့ၣ်ဒုး ပှၤတဲလၢန့ၣ် တထံၣ်န့ၣ်ဝဲတမၤဘၣ် အံၤဝဲဟး အတသံၣ်တကုာ်န့ၣ် ဝဲမၤကဲလၢအဘီနီၣ်ထိနၤ တထံၣ်န့ၣ်ဒုး ပှၤတသ့ၣ်ညါဘၣ် တထံၣ်န့ၣ်ဒုးဟး လၢပှၤဒူပှၤသဝီန့ၣ်န့ၣ် ဝဲလဲၤလၢ အဝဲဒၣ်ဒီးဘီနီၣ်ထိတဘိတၢ်သးပှၢ် ဝဲလဲၤလၢထံနံၤခိၣ်န့ၣ် ဝဲထံၣ်ဝဲဒၣ် တၢ်ဖိတၢ်လံၤသံတမံၤ အိၣ်က့ၤထိနီၢ်ဃံလီၤ နတၢ်ထိဝဲဒီးဘီနီၣ်ထိဘျီဒုးပှၤ တဲဝဲဒၣ်မ့ၢ်နဟဲမၤမူလီၤတၢ်ဘျုးဒိၣ်မး ယက့ၤက့ၤလၢဟံၣ်က့ၤလၢဃီကဘၣ်လီၤ လီၤအုးသံတၢ်ယံာ်လံနၤ တထံၣ်န့ၣ်ဒုး တထံၣ်န့ၣ်ဒုးက့ၤဘၣ်ဒီးက့ၤ ယလီၤဝဲမၢဝဲဒၣ်ဖုဝါကံတဂၤလဲၤပိာ်ခံန့ၣ် လဲၤဘျီက့ၤလၢဟံၣ်လၢဃီလီၤဒုး တထံၣ်န့ၣ်က့ၤတုၤဝဲလၢဟံၣ်လၢဃီဒုး အမါန့ၢ်ဖိစံးမါဒီး ထီၣ်ပှၢ်ဖိတဖၣ်ဒုး က့ၤဝဲက့ၤညါဘီဝဲဒၣ်ဝဲဆဲးတိၢ်အီၤလၢနီၣ်လဲၣ်ဒီး ဝဲက့ၤတုၤဘျီဒုး ပကွၢ်က့ၤအမါဒုး တဲဝဲဒၣ် အမါဒုးသးပှၢ်ခိၣ်ဝါန့ၣ် အမါကွၢ်လီၤဘျီဒုး အဖုပှၢ်ဧၢ တဲဝဲ လၢညါတကပီၤမ့ၢ်နလဲၤနက့ၤဝဲလဲၣ် တဲဝဲဒၣ် ဒီးအုးသံလၢန့ၣ်န့ၣ် မ့ၢ်တိၢ်နီၣ်သးဒီးတံၤတဂၤအံၤ ဒီးန့ၢ်ဖိစံးမါထီၣ်ပှၢ်သီလီၤန့ၢ်နၤပှၤဂၤန့ၣ် ပှၤ ဝဲမါသးပှၢ်ဝဲတဲဒုး တလိၣ်လၢၤဘၣ် တဲဝဲဒၣ်ထံၣ်ညါဒုး တၢ်စံးဘျုးတၢ်စံးဖှိၣ်ဒီးနၤအိၣ်လံ တထံၣ်န့ၣ်ဒုး နမ့ၢ်တအဲၣ်လၢသးဘၣ်သးမၤက့ၤတသ့တဘၣ်လၢၤ ကဝဲဒၣ်မါအီၤသးပှၢ် အမါအီၤအဲၣ်က့ၤဝဲအဝၤလၢခံဘျီန့ၣ် တလူၤဝဲလၢခံန့ၣ် လူၤက့ၤဝဲလၢခံဘျီဒုး တဲဝဲဒၣ်သးဝဲဒၣ်ဒုး သးကမၤက့ၤသးမါလၢအသီလီၤ. ဒီးမါတဲအီၤ, နမ့ၢ်မၤနမါလၢအသီဒီးမၤ ယၤတထံၣ်န့ၣ်ဒုး တၢ်လဲၤပူၤကွံာ်လံ. မ့ၢ်တထံၣ်န့ၣ်ဒုး ပှၢ်ဖုပှၢ်ကံန့ၣ်ဒုး အိၣ်ဖဲန့ၣ်ဒုး ဝဲလဲၤလၢပှၤဟံၣ်ဃီန့ၣ်, အဝဲထံၣ်လၢပှၤဟဲဝံတၢ်ဆီသံ ဝဲလဲၤဆဲးတိဒီးနီၣ်လဲၤဘျီဒုး ကနးနဆီဘ့ၣ်န့ၣ်က့ၤ အဝဲလဲၤဒီးတကုးဘျီထံၣ်ပှၤဟဲဝံတၢ်လၢသွံၣ်ဖးသူတဒုပှၢ်တထံၣ်န့ၣ်ဒုး, အဝဲလဲၤဘျီဒုး ဝဲဟးဆဲးတိဝဲနီၣ်လဲၤဘျီဒုး ဆီဘ့ၣ်န့ၣ် အဲၣ်ထွံၣ်ဒုန့ၣ် ဟးက့ၤပၠးခံနၤ အဖိခွါကးအီၤလံ တထံၣ်န့ၣ်ဒုး ပၢ်ဧၢ တဲဝဲဒၣ် နဟးသ့ဃ့ၢ်တသ့ဘၣ် နကဘၣ်အိၣ်လၢဟံၣ်လၢဃီလီၤ, သးကဘၣ်ဟး, မ့ၢ်ဒ်သိးဒၣ်ဖိခွါန့ၣ်ဒုး, ဖိခွါဧၢ တဲဝဲဒၣ်, နမ့ၢ်ဟးန့ၣ်အံၤဒုး နဘၣ်ကၠီဒီးပီနီၣ်ထိး, နမ့ၢ်ထံၣ်တၢ်သံတမံၤဂ့ၤတမံၤဂ့ၤဒုး နဘၣ်မၤသမူထီၣ်က့ၤ ခဲလၢာ်လီၤ ဒ်သိးသးပၢ်မၤအံၤ တဲဝဲဒၣ် ပကဘၣ်အိၣ်ဂ့ၤလၢ သ့ၣ်စးလၢတယါ, တထံၣ်န့ၣ်ဒုး ပှၤတၢ်တနံၤန့ၣ်ဒုး တဲဝဲအပၢ်န့ၣ်နီၤ, ယံာ်ဘျီန့ၣ် အဖိခွါန့ၣ် စံၣ်လီၤဟးလီၤနၤတထံၣ်န့ၣ်ဒုး စံၣ်လီၤဟးလံ တထံၣ်န့ၣ်ဒုး ကၠီရဲၣ်န့ၣ်ဒုး စံၣ်လီၤဟးဘျီ နီၢ်သဲးမတၤသဲးနံၤဘီၣ်လီၤလၢ တထံၣ်န့ၣ်ဒုး ကၠီရဲၣ်န့ၣ် စံၣ်လီၤဟးဘျီလံ တထံၣ်န့ၣ် လဲၤလီၤလၢ အဝဲဒၣ် ပီၣ်လဲၣ်ကျိနံၤန့ၣ် တထံၣ်န့ၣ်ဒုး လဲၤဟးဝဲဒၣ်နၤ တထံၣ်န့ၣ်ဒုး ကၠီရဲၣ်ဟးဟး ယံာ်ဘျီဒီး အဝဲလဲၤလီၤတကုာ်ဒီးထံၣ်ဒိးဝဲလၢ အဝဲဒၣ် တၢ်ဃံတပူၤနၤ တထံၣ်န့ၣ် တၢ်ဃံတပူၤန့ၣ် အိၣ်ဝဲဖးထီ တထံၣ်န့ၣ်ဒုး ဝဲကွၢ်ထံ တၢ်ဒုးမ့ၢ်မတၤဒုး ဃံမတၤဒုးကွဲလဲၣ် ဒ်သိးကၠီရဲၣ်န့ၣ် တဲဝဲဒၣ် ပှၤကၠီရဲၣ်ကွၢ်လီၤ ကွၢ်ကွၢ်ကွၢ်ဝဲဒၣ်အီၤ တၢ်တခါအံၤဒုး တထံၣ်ဒုး တၢ်ကမ့ၢ်တၢ်မံၤယိာ်ဝဲဆဲးတိဝဲဒၣ်နီၣ်လဲၣ်န့ၣ် တထံၣ်န့ၣ်ဒုး ဝဲကွၢ်တၢ်လၢပယိၤခီမုၢ် တထံၣ်န့ၣ်ဒုး ကွၢ်လၢပယိၤဘျီဒုး တၢ်ဆဲးတိဝဲဒုး ညါဘီဃီလၢတထံၣ်န့ၣ်ဒုး ပှၤတထံၣ်န့ၣ်ဒုး တၢ်ကိးလၢဒိၣ်ခွါနၤဧၢ တဲဝဲဒၣ် ဒိၣ်ခွါဧၢ နမၤတမူထီၣ်က့ၤသးဒုး တၢ်ဘျုးတၢ်ဖှိၣ်လၢနိၣ်မး တဲဝဲဒၣ် လဲၤလီၤပၠး သးခံလၢထံလာ်န့ၣ် တထံၣ်န့ၣ်ဒုး ဒိၣ်ခွါလဲၤမ့ၢ်လဲၤပၠး နခံကဘူၣ် အကၠီရဲၣ်ဒီးအဘူၣ် တထံၣ်န့ၣ်ဒုး အဝဲလဲၤလီၤပၠးဝဲအခံန့ၣ်တထံၣ်န့ၣ် လဲၤလီၤပၠးဝဲအခံလၢထံလာ်ဒုး ပှၤဒ်သိးလၢပယိၤတဘိန့ၣ်ဒုးတၢ် ပှၤအဖိအလံၤအဖိမါထံၣ်ထီၣ်ကဘျီဒုး သူၣ်ခုသးခု ကွၢ်ဧၢ မါသးပှၢ် ဘျီဒုးအဖိမုၣ် ထံၣ်န့ၣ်ဒုး တဲဝဲဒၣ်မတၤတဂၤဟဲမးလဲၣ် တဲဝဲဒၣ်ဖိဒိၣ်ခွါတဂၤအံၤလီၤ မၤဂ့ၤသးန့ၣ် မၤဂ့ၤမၤဝါထီၣ်က့ၤသးဒီးသးသံလံ တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဖိဒိၣ်ခွါဧၢ တထံၣ်န့ၣ် ဒ်သိးလၢကၠီရဲၣ်န့ၣ်တဲအီၤဒုး ဟဲဆှၢနၤတုၤသးခါက့ၤထီၣ်လီၤ နက့ၤထီၣ်သ့ဘၣ် တဲဝဲဒၣ်ဖိဒိၣ်ခွါဧၢ တဲဝဲဒၣ်အံၤဒုး တၢ်လၢနလိၣ်ဘၣ်န့ၣ် တဲဝဲဒၣ်နလိၣ်ဘၣ်တၢ်န့ၣ် လိၣ်ဘၣ်ဖဲသးဖိမုၣ်တဒါ နလိၣ်ဘၣ်န့ၣ် နလိၣ်ဘၣ်ဖဲနကလိၣ်ဘၣ်န့ၣ် န့ၢ်ခဲလၢာ်လီၤ ကၠီရဲၣ်တဲသးတလိၣ်ဘၣ် နဖိမုၣ်တဒါဒုး သးမ့ၢ်လိၣ်ဘၣ်နၤဂ့ၤ ကွၢ်လၢနကွၢ်ယွ့န့ၣ်ဂ့ၤတဂၤန့ၣ် တထံၣ်န့ၣ်ဒုး ပှၤဝဲကွၢ်တထံၣ်အီၤဒုး ပှၤဖိမုၣ်ဘၣ်သးအံၤဒုး တၢ်တဂၤအံၤန့ၣ် တဲဝဲဒၣ်သးဟံးန့ၢ်ပှၤဖိယလီၤအံၤ သးလဲၤထံၣ်န့ၢ်လၢအဝဲကမါဃၢၤန့ၣ် ဟးဟီၣ်ဖိသၣ်တဂၤအံၤ သးကွၢ်က့ၤ ဒိၣ်ပိာ်မုၣ်ဂ့ၤမး ဝါကၢ်ပျဲပှၢ်တထံၣ်ဃီန့ၣ် ကၠီရဲၣ်တဲအီၤဒုး တၢ်တဂၤဒုး နမ့ၢ်ဟ့ၣ်လီၤသးသ့ သးမ့ၢ်ဟ့ၣ်လီၤနၤက့ၤ သးမ့ၢ်ဘၣ်ကီဘၣ်ခဲဂ့ၤ တဲဝဲဒၣ် နဘၣ်မ့ၢ်ယၢၤထီၣ်ဘၣ်သးန့ၣ် သးမ့ၢ်ယၢၤထီၣ်ဘၣ်နၤဒုး နကဘၣ်လဲၤတီၤတုၤ တဲကၠီရဲၣ်န့ၣ် တလိၣ်ဘၣ် ယံာ်ဘျီဒုး ကွၢ်တထံၣ်န့ၣ်ဒုး တၢ်အိၣ်မုၣ်ဖိတဂၤဒီး ကွၢ်ကၠီရဲၣ်အီၤဒီးဘၣ်ဒီး ကဂ့ၤက့ၤ နထံၣ်န့ၣ်ဒုး တဲပၠးဒၣ်န့ၣ် တဲဝဲဒၣ်ခွါဧၢ တဲဝဲဒၣ် မ့ၢ်နမိၢ်နပၢ်အိၣ် ယမိၢ်ယပၢ်အိၣ်ဝဲ တဲဝဲဒၣ် ယမ့ၢ်လဲၤပၠးနခံဒုး ယၤဒီးကၠီရဲၣ်ကၠီဟဲပၠးခံ ယံာ်ဘျီဒုးဝဲဟးက့ၤထီၣ်နၤထံၣ်န့ၣ် ဟးက့ၤကၠီၤဝဲဘျီဒုး ဟးက့ၤပိာ်ဝဲကၠီရဲၣ်ပှၢ် ကၠီရဲၣ်က့ၤကၠီၤတၢ်ပိာ်မုၣ်တဂၤန့ၣ် တုၤဒုးပှၢ် မ့ၢ်အမိၢ်မူဆိ ပၢ်မူဆိအဲၣ်ခါညါန့ၣ် ဖိခွါအမါ အဲၣ်ဝဲဒိၣ်မး နထံၣ်န့ၣ်ဒုးပှၢ် ဒုးမၤန့ၢ်ဝဲဒၣ် ပှၤနီတဂၤအဲၣ်ဝဲဒ့မုၣ်န့ၣ်ဒိၣ်မး မ့ၢ်တထံၣ်ဒုး တဲဝဲဒၣ်ကၠီရဲၣ်ဒုး ကမၤဖိမၤမါလီၤ တဲဝဲဒၣ်လဲၤလီၤတဲဘၣ် ကူဒိၣ်လၢအယဲၢ်တကိးန့ၣ် နထံၣ်န့ၣ်ဒုး လဲၤလီၤ တဲဒၣ်အံၤဒုး သးကဖျီသးဖိမုၣ်သးဖိခွါလီၤ တဲဒၣ်အံၤဒုး, နၤဒီးမ့ၢ်ဖျီဒီးဖျီယၤဒီး တထံၣ်န့ၣ်ဒုး ပှၤ ဒ်သိးလၢကၠီရဲၣ်ဃီဒုး ပှၤ ဟံးမါလီၤ တထံၣ်န့ၣ်ဒုး ပှၤအဲၣ်န့ၢ်အီၤ ကွံနီၣ်ဝဲယဲၢ်တကိးဒုး အဲၣ်ဝဲကိးဂၤဒဲး, နတထံၣ်န့ၣ်ဒုး ပှၤအဲၣ်အီၤမုၢ်မုၢ်နီၢ်နီၢ်လီၤ ထံၣ်န့ၣ်ဒုး မုၢ်ဝါပှၤ နွံသီပှဲၤထီၣ်ဒီးဖျီဝဲလံ, တထံၣ်န့ၣ်ဒုး ဖျီဝဲဒၣ် ကၠီရဲၣ်န့ၣ်ဖျီသးလံ, တထံၣ်န့ၣ်ဒုး ဖျီလၢအမံၤပှၢ်ခံနဲဒုး အဲၣ်အီၤဂ့ၤမး, တထံၣ်န့ၣ်ဒုး တၢ်လၢအမံၤပှၢ်ခံနဲဒုးဒီး အဘီနီၣ်ထိးတဘိန့ၣ် ဘၣ်တုၤကျိတဘၣ်တုၤစ့ဘၣ် ကျိဒီးန့ၣ် ဟဲမ့ၢ်အီၣ်တလၢာ်အီၣ်တကၠီလၢၤဘၣ်, တထံၣ်န့ၣ် တၢ်လီၢ်တၢ်ကျဲ sorry မ့ၢ်တထံၣ်န့ၣ်ဒုး ဒ်သိးလၢကၠီရဲၣ်န့ၣ် ဖျီသးဝံၤလံ, တထံၣ်န့ၣ်ဒုး ပှၤကၠီရဲၣ်ဖျီသးဝံၤဘျီဒုး ပှၤမ့ၢ်တထံၣ်န့ၣ်ဒုး အမါန့ၣ်နၤ ထံၣ်န့ၣ်ဒၣ်ပှၤဟံးန့ၢ်ဒီးပယိၤ ဟံးန့ၢ်လံ, တထံၣ်န့ၣ်ဒုး ပှၤဒ်သိးလၢအဝဲဒၣ်ကၠီရဲၣ်လဲၤဟံးကဒါက့ၤန့ၣ် တဲဝဲဒၣ်ကၠီရဲၣ်ဧၢ တဲဝဲဒၣ်လဲၤလီၤဆှၢဝဲသးလၢ အဝဲဒၣ်သးမိၢ်သးပၢ်အိၣ်မး တဲဝဲဒၣ် ယံာ်ဘျီဒုး ထံၣ်န့ၣ်ကၠီရဲၣ်သးတဝီ ကၠီရဲၣ်ကၠီတဝီဖုလဲၣ် အါ သးတဝီန့ၣ် အိၣ်လူၤန့ၣ်လီၤ လၢတဘူးဒီးပယိၤ ပယိၤလဲၤဖီၣ်န့ၢ်သးတၢ်လီၤ တဲဝဲဒၣ်ဒီး က့ၤဆှၢသးလၢသးမိၢ်သးပၢ်အိၣ်န့ၣ်နၤ, တထံၣ်န့ၣ်ဒုး ပှၤလဲၤဆှၢဝဲကၠီရဲၣ်န့ၣ် တဲကဲ ကၠီရဲၣ်ကၠီလဲၣ်ရဲၣ်လဲၤဆှၢဝဲန့ၣ် ကျဲၤတုၤဝဲက့ၤတုၤဝဲလၢအပၢ်ကူၣ်အပၢ်ဝ့ၢ်ဘျီလံ တထံၣ်န့ၣ်ဒုး ပှၤတထံၣ်န့ၣ်ဒုး နၤအံၤနဲဖီၣ်န့ၢ်ဖိမုၣ်ယါ ပှၤထံၣ်ကမၣ်ကၠီရဲၣ်လံ ပှၤတဲအီၤတန့ၢ်အမါတဂၤန့ၣ် ပှၤပျူၤဃာ်ဝဲလၢခါပူၤန့ၣ် တထံၣ်န့ၣ်ဒုး ပှၤပျူၤဃာ်ဘျီဒုး ဒ်သိးလၢကၠီရဲၣ်န့ၣ်ဒုး ပှၤပျူၤအီၤလၢဆိပူၤလံ တထံၣ်န့ၣ်ဒုး ဝဲလဲၤဆှၢက့ၤအမါလီၤဝဲလဲၣ် ပျူၤန့ၢ်အီၤလၢဆိပူၤလီၤ တထံၣ်န့ၣ်ဒုး ဝဲပၢ်အိၣ်ဝဲန့ၣ် ပှၤ တထံၣ်န့ၣ်ဒုး အဝဲဒၣ်ဒ်သိးလၢအပၢ်န့ၣ်ဒုး ဝဲယၢၤထီၣ်အပၢ်န့ၣ် ပၢ်ဟဲလံ တထံၣ်န့ၣ်ဒုး တဲဝဲဒၣ်တမ့ၢ်ဘၣ်အံၤဒုး အပၢ်န့ၣ်ဟဲကိးဝဲဒၣ်ပှၤလၢယဲၢ်တကိးခီန့ၣ် တထံၣ်န့ၣ်ဒုး ပှၤပျူၤကၠီရဲၣ်န့ၣ်လၢဆိကၠီရဲၣ်ကက့ၤအီၤက့ၤသ့ ကလဲၤအီၤဒီးလဲၤသ့နီတလိၣ်ဘၣ် တထံၣ်န့ၣ်ဒုး ပှၤပျူၤအီၤလၢဆိပူၤလံ တထံၣ်န့ၣ်ဒုး အိၣ်ဝဲဖဲန့ၣ်ဒုး မိၢ်ပၢ်ဒုးအိၣ်ဝဲဖိတဂၤတဟးက့ၤလၢပှၤ ဒ်သိးဒုး ပှၤတဲပျီလံ အါ ကၠီရဲၣ်ဒုး ပှၤပျူၤဃာ်လၢဆိပူၤလံ တထံၣ်ညါဒုး က့ၤဆှၢမါအံၤ လၢတဘၢဘၢန့ၣ်ဒုး မ့ၢ်တထံၣ်န့ၣ်ဒုး ပှၤတထံၣ်န့ၣ်ဒုး အနီၢ်န့ၣ်လဲၤလီၤလၢ ပှၤယဲၢ်တကိး ပှၤတဲဒၣ် လဲၤဟံးကစၢၢ်က့ၤသးဖုဒ့ခွါကၠီရဲၣ်ယံၤ ဒီးအ့ဒီးဘၣ်ဒီးအမါ က့ၤပျးဝဲအမါခံန့ၣ် တဲဝဲဒၣ်ပှၤက့ၤပျူၤအီၤလၢဆိပူၤထီပူၤက့ၤလီၤ ပှၤမါတဲလၢ ပှၤဆိကမိၣ်လၢပယိၤန့ၣ် အဒီး သ့ၣ်ညါဘၣ်တထံၣ်န့ၣ်ဒုး ပှၤယဲၢ်တကိးနွံဂၤကိးဒၣ်လိာ်သးဒုးလဲၤ တထံၣ်န့ၣ်ဒုးလဲၤလီၤလၢ ကၠီပၤတပၤန့ၣ် အဝ့ၢ်ဒုး လဲၤတုၤလံ တထံၣ်န့ၣ်ဒုး ပှၤတထံၣ်အီၤဘၣ် ပှၤယဲၢ်တကိး လဲၤတုၤဝဲဘျီဒုး ဟးကွၢ်ဝဲဒၣ်ဝၤ ဝၤတတီၤ တတီၤအီၤ ဝဲကွၢ်ကၠီရဲၣ်န့ၣ်အိၣ်လၢ ဆိပူၤဒုး ဝဲပျူၤဃာ်ဆၢကတီၢ်တသ့ ဆ့ၣ်နီၤသ့ဘၣ် ကိးပသူနၤကိး အပၢ်နၤက့ၤဒီးပၢ်နၢ်ဟူဘၣ် တထံၣ်န့ၣ်ဒုး အဝဲမၤတဘၣ်ဘၣ် တထံၣ်န့ၣ်ဒုး ကၠီရဲၣ်ဒုး ပှၤ အိၣ်ဝဲဒၣ်ဒုး မ့ၢ်တထံၣ်န့ၣ်ဒုး အိၣ်ဒၣ်န့ၣ်ဒုး ဖးယံာ်ထီၣ်လံ ပှၤယဲၢ်တကိးလဲၤတုၤ ပှၤလဲၤကိးဝဲဆၢထၢၣ်အီၤဘျီဒုး တထံၣ်န့ၣ်ဒုး ကၠီရဲၣ်ဒုး ပျးထီၣ်ပှၤခံ ဟးက့ၤလီၤနၤ တထံၣ်န့ၣ်ဒုး ပျးထီၣ်ပှၤခံဟးက့ၤလံ တထံၣ်န့ၣ်ဒုး ပျးထီၣ်ဟးက့ၤတုၤလၢအဟံၣ်တုၤလၢအခီဘျီဒုး ပှၤတဲဝဲဒၣ် ပှၤကိညါတဆံးဘၣ် လၢသုလဲၤဟံးက့ၤသးဒုး မ့မ့ၢ်ကၠါမးဒုး တဲတၢ်လၢ ဟးက့ၤတုၤလံ ပှၤလဲၤဟံးအီၤဒ်အီၤန့ၣ်ဒုး ပှၤဒ်သိးလၢအဖိအမါန့ၣ်ဒုး သ့ၣ်ညါဘၣ် တထံၣ်န့ၣ်ဒုး ပှၤအဝဲန့ၣ် ဟးက့ၤတုၤလၢဟံၣ်လၢခီဝဲလဲၤတုၤလၢ အဝဲဒၣ်တၢ် ဟးက့ၤအိၣ်ဘှံးအိၣ်သါလံ တထံၣ်န့ၣ် လၢဟံၣ်လၢခီကလဲၤလၢအဖိအမါဟံၣ်ဒုး လဲၤကဝဲတဘူၣ်လၢၤဘၣ် တထံၣ်န့ၣ်ဒုး တၢ်ဘၣ်ဆိးဘၣ်ထီၣ်ဖဲန့ၣ် ပှၤတထံၣ်န့ၣ်ဒုး ဒ်သိးလၢ ပှၤစီၤပၤတဝ့ၢ်အဖိမုၣ်တဒါန့ၣ် တဲဝဲဒၣ်သးဝၤလဲၤက့ၤဖုလဲၣ် အါ နဝၤဒုးလီၤမုၢ်လီၤမၢ်လံ အိၣ်လၢဆိးပှၤဃုတဘၣ်လၢၤဘၣ် တထံၣ်န့ၣ်ဒုး ပှၤ စီၤပၤဖိမုၣ်တဒါတဂၤန့ၣ်ဒုး သးပှံထီၣ်တၢ်လံ. ထံၣ်န့ၣ်ဒုး ပှံထီၣ်ဝဲဒၣ်အပၢ်န့ၣ်ဒုး သးပိာ်သးဝးဟဲသုလဲၤပျူၤတံၢ်ကကါအံၤဒုး သုမၤယါဒုး ပှၤမ့ၢ်တထံၣ်န့ၣ်ဒုး သးတဟဲအိၣ်ဘူးအိၣ်တံၢ်လၢၤနၤဘၣ်. ယံာ်ဘျီဒုး ဒ်သိးလၢအဝဲဒၣ် အဝၤန့ၣ်ဒုး မၤတဘၣ်ဘၣ်. တထံၣ်န့ၣ်ဒုး ကနၣ်ဃုာ်အမါဒီး ကနၣ်ဃုာ်တသ့လၢၤတၢ်. ယံာ်ဘျီဒုး ပှၤအမါန့ၣ်အိၣ်လၢအဝဲဒၣ် တၢ်ကၠီဒီး ပှၤယွဲၢ်တကိးလဲၤကွၢ်စူၣ်ဝဲဒၣ်တၢ်အိၣ်လၢ အဝဲဒၣ် ဒၢးပူၤန့ၣ်ဒုး ကၢၢ်လီၤကိးလၢအနူၢ်ပူၤလံ. တထံၣ်န့ၣ်ဒုး ဒ်သိးဝဲလၢအမါန့ၣ်ဒုးသံ ဒီးတထံၣ်န့ၣ် ကၢၢ်လီၤဝဲကိးဘျီဒုး ပှၤမ့ၢ်အမိၢ်အပၢ်ဒုး ဟီၣ်သံယၢၤဂီၤသ့ၣ်ညါဘၣ်. တထံၣ်န့ၣ်ဒုး ပှၤကလဲၤခူၣ်လီၤဝဲဒၣ်ဖိမုၣ်န့ၣ်ဒုးတအဲၣ်လၢၤဘၣ်. တထံၣ်န့ၣ်ဒုးလဲၤအိၣ်ဒီးကနၢ ပှၤတထံၣ်န့ၣ် ပှၤက့ၤတဲဘၣ်လၢ အဝဲဒၣ်ကၠီရဲၣ်န့ၣ် ပှၤကၠီနမါဒုး သံလံ ကၢၢ်လီၤကကိးဒုး ဒ်ဒုးမ့ၢ်ပှၤတထံၣ်န့ၣ်ဒုး ကကလဲၤခူၣ်လီၤဘါဘၢပူၤလဲၤဒုးသ့ၣ်ညါဘၣ်. တထံၣ်န့ၣ်ဒုး ဒ်သိးလၢကၠီရဲၣ်န့ၣ်ဒုးလဲၤလီၤဒီးဘီနီၣ်ထိးတဘိ လဲၤအိၣ်ခိးသူၣ်လၢ တၢ်ဃၢၤန့ၣ်ဒုး ပှၤတနံၤဒုး ပှၤကလဲၤပာ်လီၤအမါဆိၣ်လီၤ. တထံၣ်န့ၣ်ဒုး ပှၤလဲၤပာ်လီၤဒီး ကၠီရဲၣ်န့ၣ်ဒုး လဲၤမါထီၣ်ဝဲမါဝံၤဘျီဒုး မ့ၢ်တထံၣ်န့ၣ်ဒုး ဆဲးလီၤဝဲဒၣ်ဒီးအနီၣ်ကံန့ၣ်ဒုး တိၢ်လီၤဝဲဒၣ်ဘျီဒီး တၢ်ဂဲၤထၢၣ်ဒုးအီၤဒုး ပိာ်ထီၣ်လၢခံက့ၤဝဲလၢအလီၢ်အကျဲန့ၣ်ဒုး အိၣ်ဝဲလၢအလီၢ်ကျဲလီၤ. ကၠီရဲၣ်ဒီးအမါဒုး ပှၤတထံၣ်န့ၣ်ဒုး မ့ၢ်အပၢ်ဒုးလဲၤဆှါကွၢ်ဝဲဖိသၣ်ခိၣ်န့ၣ် တနံၤတဝီ တနံၤတဝီနၤ ဒ်သိးလၢဝဲလဲၤဆှါတဝီဒုး ပှၤတဲပျဲၢ်ဖိဘီၣ်ဖိဧၢ သုလဲၤကွၢ်ဒီးသးဖိမုၣ်ဂၤသီၣ်ခိၣ်ဒီး ကၠိၣ်တကျီၢ်တထံၣ်လၢၤလဲၣ်. တထံၣ်န့ၣ်ဒုး အပျဲၢ်အဘီၣ်ဒုးကွၢ်ဒီး တၢ်ဒၣ်ကဲဃဲနၤ. တထံၣ်န့ၣ်ဒုး ပှၤဖိမုၣ်ဂီၢ်က့ၤ က့ၤတုၤဝဲလၢ အဝဲဒၣ်မံၤပှၢ်တၢ်လီၢ်တၢ်ကျဲနၤဧၢ. တထံၣ်ဒုး တဲဝဲဒၣ် အမံၤပှၢ်ပိာ်ခွါမူဆိန့ၣ်ဒုး တဲဝဲဒၣ်အံၤဒုး ခဲကိာ်ဘၣ်သ့ၣ်သ့ၣ်လၢပှၤကဟဲလူၤက့ၤ အဝဲသးဖိခွါမါဒုး ဒ်သိးလၢအဝဲဒၣ်မၤတဘၣ်ဘၣ်ဒ်ဒုး ပမ့ၢ်လူၤဒုး အဝဲဒၣ်ဒိၣ်ဟုပှၢ်ယွဲၢ်တကိးဧၢ, တဲဝဲဒၣ်အံၤဒုး ဖျီၣ်ဘၢလီၤစၢၤ တထံၣ်န့ၣ်ဒုး အဒိၣ်ဟုပှၢ်ယွဲၢ်တကိးဒုးဟဲ ဖျီၣ်ဘၢလီၤဝဲန့ၣ် ဖဲန့ၣ် ဖျီၣ်ဘၢလီၤဘျီဒုး အိၣ်ဝဲလၢတၢ်ကိးန့ၣ် အဝဲန့ၣ်လဲၤဖဲးသံၣ်ဖဲးဃုာ်နာ်က့ ပှၤထံၣ်လ့လိာ်နာ်က့ဒုး ပှၤတသ့ၣ်ညါဘၣ်. တထံၣ်န့ၣ်ဒုး မ့ၢ်တစံၣ်ထီၣ်လၢခိခိၣ်ဧါဒုး တထံၣ်န့ၣ်ဒုး ပှၤ တထံၣ်န့ၣ်ဒုး အိၣ်လၢဒုး ပှၤဒ်သိးလၢပှၤစီၤပၤပျဲၢ်ဘီၣ်ဒုး သးဖိမုၣ်အကၠိၣ်လီၤမၢ်သူဃုဝဲတထံၣ် ဒ်သိးလၢပှၤဒိထီၣ်မူလံ, ကမူဆိန့ၣ် မ့ၢ်ပှၤက့ၤကၠီၤကၠိၣ်ဖဲလဲၣ် ပှၤက့ၤကူၣ်လီၤဖဲလဲၣ် မူဆိကယဲၢ်မူဆိအိၣ်လၢဒၢးပူၤဟးကိး တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဟးဃုဝဲလံ, တထံၣ်န့ၣ်ဒုး ပှၤဟးဃုဒုး တၢ်သွၣ်ခိၣ်ကိးသံ တထံၣ်လၢၤဘၣ်နၤ, ဟးဃုတလိၣ်ဝံၤတလိၣ် တလိၣ်ဝံၤတလိၣ်တထံၣ်လၢၤဘၣ်, တထံၣ်န့ၣ်ဒုး ဟးဃုဟးဃုဒ်သိးလၢမူဆိဖးဒိၣ်ဒီး တဲဝဲဒၣ်လဲၤလၢပှၢ်ပူၤန့ၣ် ဘၣ်လၢအဝဲလဲၤ လဲၤဝဲဒၣ်လၢဃုာ်န့ၣ်ဒီး တထံၣ်ဒီမိၢ်ဝၤခံဂၤန့ၣ် ကၠီရဲၣ်ဒီးမါလဲၤလၢဃုာ်ဒီးဟးက့ၤ ဝံၤအီၣ်ပှၢ် ပှၤမူဆိတဂၤထံၣ်ကၠိဃီဒုး အါ တၢ်ဝဲန့ၣ်ဒုး ဒ်သိးလၢ ပှၤကၠီၤညါန့ၣ်ဒုး စီၤပၤတဂၤဒုးအဖိတဒါ နတထံၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး နမၤတသ့ဘၣ်, တထံၣ်န့ၣ်ဒုး က့ၤက့ၤကွၢ်ထွဲခံတၢ်က့ၤတဒၢ လဲၤဖဲန့ၣ်လဲၤထံၣ်ဘၣ်, မ့ၢ်က့ၤကျဲပိာ်ပိာ်ကျဲလီၢ်မၢ် ပိာ်ကျဲထံၣ်လၢတၢ်နီတမံၤလၢၤဘၣ်. ပှၤတ့အီၤဒုး ပှၤတဲအီၤနဖိမုၣ်ဒုး ပှၤထံၣ်လံ ပိာ်လီၤခံတၢ်ဝၤန့ၣ် မ့ၢ်လၢပျုၤဧါ မ့ၢ်လၢခိဧါဒုး ပတသ့ၣ်ညါဘၣ်. ပှၤအါ မ့ၢ်တထံၣ်န့ၣ်ဒုး မၢလီၤဝဲ အပျဲၢ်အဘီၣ်အခ့အပှၤ နဟဲဃုန့ၣ် နဟဲဃုနၤပှၤဒီဘ့ၣ်တထံၣ်လၢၤ အါ ပှၤတဲအီၤနတထံၣ်လၢၤဘၣ် ထံၣ်န့ၣ်ဒုး နဃုနာ်က့ပှၢ်ဖဲလဲၣ်ပှၢ်န့ၣ်ဒုး ပှၤတထံၣ်လၢၤဘၣ်နဖိဒုး ပှၤတထံၣ်န့ၣ်ဒုး ဝဲအိၣ်လၢ အဝဲဟးက့ၤနၤတထံၣ်န့ၣ်ဒုး အဝဲဟးထံၣ်န့ၣ် ဟးဒီးပျဲၢ် ဟးဒီးအဘီၣ်ထံၣ်ဃီန့ၣ်ဒုး အဝဲထံၣ်ဘၣ်ဖိမုၣ်တဘျီယ့ၣ် တၢ်ဟ့ၣ်ဒုးထံၣ်အီၤဘျီဒုး ပှၤတထံၣ်ဒီမိၢ်ဝၤခံဂၤဒုး ထံၣ်ဘၣ်ဝဲတဘျီလီၤ. ထံၣ်န့ၣ်ဒုး ထံၣ်ဝဲဝံၤလံ. ထံၣ်န့ၣ်ဒုး ထံၣ်ဝဲဝံၤဘျီဒုး အဖိမုၣ်တဲကၠိတၢ်ဒီးဒုး နကျဲအိၣ်ဒီးလဲၤ ဒၣ်နဝဲယကျဲအိၣ်ဒီးကျဲလီၤ တစိၤလၢယၤအံၤ အဖိမုၣ်တဲအီၤ နတထံၣ်လၢၤယၤဘၣ် ပၢ်ဧၢ, ထံၣ်ညါဒုး နမၤတၢ်တဘၣ်တပူၤဒုး နဲဒၣ်နအိၣ်ဝဲဒၣ်လၢနီၢ်ခိ ယဲဒၣ်ယအိၣ်လၢနီၢ်သးအံၤလီၤ, တၢ်ဘျုးလီၤတဲပၢ်. ဖိသ့ၣ်လံၤသ့ၣ်ဧၢ တဲဝဲဒၣ်, ကၠီရဲၣ်ဒီးအဒ့မုၣ်ဒီးမါဒုးကတၢၢ်ဖဲတၢ်လီၤ. ကၠီရဲၣ်ဒုးကတၢၢ်လံ, ဖိသ့ၣ်လံၤသ့ၣ်တၢ်ဘျုးလီၤ. အဝဲဒၣ်မၤသ့အီၣ်သ့မၤထီၣ်ထီပူၤဒုၣ်ပူၤဒါကိးဒံးဘၣ် နီၢ်ကနၣ် ယတၢ်လၢခံလၢပျၢၤအံၤန့ၣ် ကၠီရဲၣ်ကတၢၢ်လံန့ၣ်, တၢ်ဘျုးလီၤအိၣ်ဆူၣ်.